နၤလၢအဂ့ၤ ဒီပုၢ်ဝဲၢ်တမူတကိး ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံ, တထံၣ်လၢယမဲာ်သၣ်လၢၤဘၣ်နီၤ, ဘၣ်မတၤဒ်လဲၣ် တၢ်ကပီၤတအိၣ်လၢၤဘၣ်, ဒီးလၢကၠိသရၣ်မုၣ်ဟံၣ်, အဃိသတးန့ၣ် တၢ်ဂ့ၢ်တၢ်ကစီၣ်လၢအဖျါထီၣ်လၢသီသံၣ်ဘှဲကိၣ်လူၤထူးခါခါအံၤန့ၣ် မ့ၢ်ဝဲဒၣ် အဝဲမုၢ်ဃံလၤတဂၤအတၢ်ကတိၤစဲးပၠး, မုၢ်ဃံလၤတဂၤလၢ ယိၤအၤ သုးမုၢ်ဒိၣ်ပာ်ထီၣ်အီၤ လၢကကတိၤဆၢက့ၤဝဲဒၣ် Cambodia ကၤပူၤဆါ, အဝဲန့ၣ် ဒီပုၢ်ဝဲၢ်ဘၣ်သ့ၣ်ညါ လၢမ့ၢ်ဝဲဒၣ် မုၢ်ဃံလၤတဂၤအံၤန့ၣ် တမ့ၢ်လၢမုၢ်ဃံလၤလၢ Asia ဘၣ်, ဟီၣ်ခိၣ်ဒီဘ့ၣ်ညါမုၢ်ဃံလၤ, ပကိးလၢ ဘိၣ်ပနၢ်ဒါ ဒ်သိးယတဲကိးဘျီဘျီန့ၣ် အဝဲဒၣ်န့ၣ် လဲၤမၤဝဲမူဒါသူၣ်ထီၣ်မုၢ်ဃံလၤလၢကီၢ်ပယီၤဒီဒူၣ်က့ၤ, ဒီးလဲၤမၤစံးဝဲယဲ မုၢ်ကျိၤဝဲၤကွာ်ဒီဒူၣ်က့ၤ, ဘၣ်ဆၣ်သနာ်က့ အဝဲအတၢ်ကၠီၣ်တဲၣ်ကိးဝဲ ตอบโต้ คำว่าตอบโต้ န့ၣ် ခီပညီ စံးဆၢကဒါက့ၤ ဖီၣ်ဆၢကဒါက့ၤ Cambodia ကၤပူၤဆါ တဲဝဲဒၣ်လိၤလိၤလီၤ. ပနီၢ်မုၣ်တဂၤ မ့ၢ်ကိးလၢနီၢ်ဒံးဘၣ်ဒီး အညါကဘီနီၢ်ပှၤဒံး နာ်က့ခီဒီး ကိးမးလၢပုၢ်ဒ့မုၣ်ဒိၣ်တၢ်ဂ့ၤဒိၣ်မး, အဝဲဒၣ်မ့ၢ်ဝဲဒၣ်မုၢ်ဃံလၤတဂၤလၢအမ့ၢ် Doctor ပနၢ်ဒါ ဝီဖူဒံ တကမၣ်ဘၣ်. အဃိသတးန့ၣ် သုးမုၢ်ဒိၣ်ဟ့ၣ်လီၤအတၢ်စိတၢ်ကမီၤပတီၢ်လၢ ထိးထီၣ်န့ၢ်အီၤအဖံဘၣ်ခိၣ်လၢ พันตรีหญิง ပတီၢ်တမီၢ်န့ၣ်ညါ, ဘၣ်မတၤဒ်လဲၣ်, Cambodia သူအီၤဝဲပိာ်မုၣ်သ့ၣ်တဖၣ်န့ၣ် မ့ၢ်အကဲသုးအမၤလိဘၣ်တၢ်ထဲလဲၣ်ထဲလီၤတယၤတဘၣ်ဘၣ်. ဘၣ်ဆၣ်သနာ်က့ သူၣ်ထီၣ်ဝဲဟဲပဲာ်ဝံပဲာ်နါဝဲဒၣ် ကီၢ်ကၠီၣ်တဲၣ် ယိၤသူကဒါက့ၤဝဲဒၣ်တၢ်တခါအံၤန့ၣ် ဆူ Cambodia ဘိၣ်ပနၢ်ဒါစံးဝဲဒၣ် တမ့ၢ်ပကးကီၢ်ဘၣ်တဲဝဲဒၣ်, ခဲလၢာ်ခဲဆ့န့ၣ် မ့ၢ်ကၤပူၤဆါအတၢ်မၤခဲလၢာ်ခဲဆ့, အကတိၤတၢ်ဒီးပှၤမၤတၢ်အၢၣ်လီၤဒီးယိၤ အတယိၤတတီနီတဘျီဘၣ်, ဒီးဆဲးလီၤဝဲဒၣ်ပိသ့ၣ်တဖၣ်န့ၣ် ဂ့ၤလၢတၢ်အုၣ်သးတၢ်ခူသူၣ်ဟဲဖျါထီၣ်ဒ်သိးယတဲတၢ်ကစီၣ်လၢမဟါတနံၤ ဒီပုၢ်ဝဲၢ်နီၤ. အဃိသတးန့ၣ် မ့တမ့ၢ်ဒ်န့ၣ်ဘၣ်န့ၣ် ကီၢ်ကၠီၣ်တဲၣ်အတၢ်အုၣ်သးတအိၣ်တၢ်နီတမံၤဘၣ်, ပကတဲမၤလိၤလိၤ. ဒီးဒီပုၢ်ဝဲၢ် ဘိၣ်ပနၢ်ဒါ အဝဲမ့ၢ်ဝဲမုၢ်ဃံလၤတဂၤ အတၢ်ကတိၤစဲန့ၣ် တဲဝဲဒၣ် ပိလၢကမၤသံပှၤကညီဒီးမၤတူၢ်ပှၤခီၣ်, မၤတူၢ်ယိၤသုးအခီၣ်သ့ၣ်တဖၣ် တမ့ၢ် ကၠီၣ်တဲၣ်အတၢ်ဘၣ်, မ့ၢ်ဝဲဒၣ် ခမ့ၣ်အတၢ်, ခမ့ၣ်အတၢ်, ဒီးဟဲအိၣ်ဝဲဒၣ်လၢယိၤအထူၣ်ကွဲးနီၣ်အပူၤ, လၢကီၢ်ကၠီၣ်တဲၣ်အပူၤ, ပတဲဘူၣ်တဲဝဲဒၣ် အိၣ်ဒီးတၢ်အုၣ်သးခဲလၢာ်ခဲဆ့လီၤ. အဝဲသ့ၣ်ကတိၤဒ်လဲၣ်ဒ်လီၢ်န့ၣ် ကဘျံးခိၣ်ဘျံးခံဒ်လဲၣ်ဒ်လီၢ်န့ၣ် တၢ်အုၣ်သးန့ၣ် မ့ၢ်ဝဲဒၣ် ประเทศไทย ကီၢ်ကၠီၣ်တဲၣ်အတၢ်မ့ၢ်တၢ် အတလံၣ်တလီတၢ်ဘၣ်, မၤတၢ်လိၤလိၤ ဒ်သိးလၢဟီၣ်ခိၣ်ဒီဘ့ၣ်မ့ၢ်ဟဲမၤကွၢ်ဝဲန့ၣ် ကသ့ၣ်ညါဝဲဒၣ်လၢ ယိၤကီၢ်န့ၣ် အအိၣ်မူဒ်အံၤ အမၤတၢ်ဝဲန့ၣ် ဟံးဃာ်ဂၢၢ်ကျၢၤတၢ်ဘျၢသ့ၣ်တဖၣ်, ဘၣ်ဆၣ်တမ့ၢ် Cambodia ဘၣ်, ဘူပနၢ်ဒါတဲဝဲဒၣ်နီၤ, တၢ်အုၣ်သးအိၣ်လီၤတံၢ်လီၤဆဲး, အဝဲဒၣ်အံၤမ့ၢ်ဝဲဒၣ်ယိၤအသုးမုၢ်ဒိၣ်ထုးထီၣ်ဝဲဒၣ်မုၢ်ဃံလၤတဂၤလၢ ကဟဲဆဲးထူဒီးမၤလံ မၤလံမတၤတဂၤလဲၣ်, မၤလံမ့ၢ်ဝဲသုးခိၣ်ဆၣ်သၢဖီ လၢ Cambodia ပာ်ထီၣ်ဝဲ Hun Sen Hun Manet ပာ်ထီၣ်ဝဲလၢ ကဟဲဆဲးထူဝဲကီၢ်ကၠီၣ်တဲၣ်ကလုာ်ကလုာ် fake news တၢ်ကစီၣ်လၢအတမ့ၢ်တတီဘၣ်သ့ၣ်တဖၣ်, ဘၣ်ဆၣ်သနာ်က့တုၤလၢဘူပနၢ်ဒါဟူးထီၣ်ဆဲးထူက့ၤအဝဲသ့ၣ်န့ၣ် ပတထံၣ်လၢအဝဲသ့ၣ်ဝ့ၢ်ဟူးထီၣ်နၢ်ကုနီတဂၤလၢၤဘၣ်နီၤ, ပကတဲမးဒ်န့ၣ်, တၢ်မၤဘၣ်မၤတမီၢ်အံၤ ကီၢ်ကၠီၣ်တဲၣ်အဲၣ်တၢ်မုာ် ယိၤအဲၣ်တၢ်မုာ်, ကလဲၣ်ကလဲၣ်တၢ်ကစီၣ်အိၣ်ဒံး, တနံၤညါယကွၢ်တၢ်ကစီၣ်လၢ အဝဲ မနိးခံရံ ဖူဝၣ်ဒိ ပှၤကညီဖိတဂၤလၢကၠီထီကတိၤဘၣ်ဃးကညီအဂ့ၢ်အကျိၤလၢထံဆၢကီၢ်ဆၢန့ၣ်, နီၢ်ခီယအဲၣ်ဒိးဟဲလီၤတဲဒံး နာ်က့ဒီး ယပာ်လၢတၢ်ကစီၣ်လၢ အလဲၤပူၤကွံာ်လံ အဝဲဒၣ် ไม่ทันสมัย ပူၤကွံာ်တသီဘျီန့ၣ် ယတတဲလၢၤဘၣ်တၢ်ကစီၣ်ဒ်အံၤ, အဃိသတးန့ၣ် မနိးခံရံ ဖူဝၣ်ဒိ ကတိၤယူာ်ထီၣ်ထီဝဲကညီ ဖိသ့ၣ်တဖၣ် လၢကီၢ်ကၠီၣ်တဲၣ်ပူၤ, ကညီဖိသ့ၣ်တဖၣ်လၢထံဆၢကီၢ်ဆၢ, ကညီဖိသ့ၣ်တဖၣ်လၢကီၢ်သူလ့ၤ, အဝဲဒၣ်အံၤမ့ၢ်ဝဲဘျီၣ်ကရူၢ်တဂၤစ့ၢ်ကီးလၢအပာ်လုၢ်ပာ်ပှ့ၤဝဲကညီအသူးသ့ၣ်လၤကပီၤ လီၤတံၢ်လီၤဆဲး မၤနိ ခံရံဖူဝါဒိၣ်, နလဲၤဃုကွၢ်ကွၢ်ဒီပုၢ်ဝဲၢ်သ့ၣ်နီၤ, အဝဲဒၣ်အံၤမ့ၢ်တၢ်ကတိၤပိာ်ထွဲထီၣ် အခံတစဲးတမှဲၤ, ဘၣ်ဆၣ်တၢ်ဂ့ၢ်ဝဲ Cambodia ယတဲတၢ်ကစီၣ်လၢပှၤဃုခွဲသုးမ့ၢ်ဧါ, ဃုခွဲသုးဘျီန့ၣ် ပှၤလၢအဲၣ်ဒိးလဲၤနုာ်လီၤလၢသုးန့ၣ်, နနံၣ်တမီၣ်သိးတၢ်ထူၣ်ကွဲးနီၣ်န့ၣ် နလဲၤကဲန့ၢ် နကန့ၢ်ဒီးဘံၣ်လံ. တၢ်ကစီၣ်လၢအဂၤတခါလၢ ယတတဲဘၣ်ဘၣ်န့ၣ် အဝဲန့ၢ်ဝဲဒၣ် တလါန့ၣ် 3580, ဆှၢန့ၢ်အမိၢ်လဲကၠီ, ယိၤသုးတဂၤ, ဆှၢန့ၢ်အမိၢ်လဲကၠီ 35,000 ပီၢ် အကစၢ်ပာ်က့ၤဝဲ 80 လီၤ. တဲဝဲဒၣ်တၢ်အီၣ်တၢ်အီန့ၣ် ပှၤဒူပှၤသဝီဖိဆီၣ်ထွဲပှၤလံ. န့ၣ်ထံဧါန့ၣ် ပှၤအဲၣ်ထံအဲၣ်ကီၢ်ဒီပုၢ်ဝဲၢ်ကညီဖိသ့ၣ် ပှၤအဲၣ်ထံအဲၣ်ကီၢ် ပှၤအဲၣ်လီၤပှၤကလုာ် ပှၤအဲၣ်လီၤတၢ်အိၣ်တၢ်ဆိးလီၢ်. နကခွဲးဖးသးပှဲၤဖုလဲၣ်, ကညီဖိသ့ၣ်. နကဃူနကဖိးက့ၤဆံးယံာ်လဲၣ်, ကညီဖိသ့ၣ်. နကဟံးက့ၤတၢ်သဘျ့ဒီး တၢ်ပၢတၢ်ပြးဆံးယံာ်လဲၣ်, ကညီဖိသ့ၣ်. တၢ်သံကွၢ် ပှဲၤဒီးတၢ်ယူးယီၣ်ပာ်ကဲ, တၢ်ဘျုး.